ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမ့ၤထီၣ် 15 သီ, 2023, ဒီးပကမၤလိသကိးလံာ်ယိၤဘးအဆၢဒိၣ် 41 အဆၢဖိ 1 ပတုၤလၢ 34 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, နလၢပှဲၤဒီးတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်အဲၣ်တၢ်ကွံ တၢ်စိတၢ်ကမီၤ တၢ်ကဟုကညီၢ် ဒီးတၢ်အုၣ်က့ၤခီၣ်က့ၤလီၤ. ကတီၢ်ဒီးနၣ်ရံၣ် မၤလိကစၢ်ယွၤကလုၢ်ကထါ ဒ်သိးဒီးပကဒိးန့ၢ်ဘၣ်တၢ်ကူၣ်သ့ တၢ်သးဖး တၢ်သးဆး တၢ်နၢ်ပၢၢ်နၢ်ဘှါ တၢ်ဘၣ်ဆိၣ်ဂ့ၤဆိၣ်ဝါအဂီၢ်လီၤ. ကွၢ်လီၤက့ၤနဖိပှဲၤ ဂံၢ်စၢ်ဘါစၢ်တဖၣ်အံၤ, ဒီးလုၢ်လီၤဘၣ်နဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါအဒိၣ်အါ, ပကအိၣ်မူလၢယွၤအဘျုးအဖှိၣ်ကိၣ်ထီၣ်ထီလၢ တၢ်ကီတၢ်ခဲ တၢ်တမုာ်တံာ်တာ်ခဲလၢာ်ခဲဆ့သ့ၣ်တဖၣ်အဖီခိၣ်, တၢ်ဆူးတၢ်ဆါမ့ၢ်ဟဲဘၣ်ပှၤဘၣ်ဆၣ်က့န့ၣ်ဒီး, ဒီးတၢ်ဒုးတၢ်ယၤ ဒီးတၢ်ကီတၢ်ခဲမ့ၢ်အိၣ်ကလုာ်ကလုာ်ဘၣ်ဆၣ်က့န့ၣ်ဒီး, နကဟံးလီၤကွၢ်လီၤပှၤ နကသးအိၣ်ပှၤ နကဆှၢပှၤ နကဒုးပူၤဒုးဖျဲးပှၤ, ဒီးပကအိၣ်မူပာ်ပှဲၤဒ်ယွၤအဖိနီၢ်နီၢ်အသိးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ယိၤဘးအဆၢဒိၣ် 41 အဆၢဖိ 1 ပတုၤလၢ 34, အဝဲအံၤန့ၣ်မ့ၢ်ဒၣ် ခ့ခါကျိာ်န့ၣ်စံးဝဲဒၣ်လၢကစၢ်ယွၤအတၢ်စံးဆၢစီၤယိၤဘးအံၤန့ၣ်လီၤ. အဆၢဒိၣ် 38, 39, 40, 41 န့ၣ်လီၤ. အဝဲအံၤမ့ၢ်အဆၢဒိၣ်တဖၣ်လၢ ကစၢ်ယွၤစံးဆၢစီၤယိၤဘးအံၤန့ၣ်လီၤ. Harper Study Bible အညါပူၤန့ၣ် တၢ်အဂ့ၢ်မိၢ်ပှၢ်ပာ်ဒ်မ့ၢ် The God who made Leviathan is superior to man. ကစၢ်ယွၤလၢအတ့လီၤတမၣ်န့ၣ်လီၤ. Leviathan န့ၣ်မ့ၢ်ဒၣ်တမၣ်လီၤ. Is superior to man. မ့ၢ်တၢ်လၢအဒိၣ်န့ၢ်ပှၤကညီတက့ၢ်လီၤ. ကစၢ်ယွၤန့ၣ် ဒိၣ်န့ၢ်ပှၤကညီတက့ၢ်လီၤ. Teach the Text Commentary ညါပူၤန့ၣ် တဲဒၣ်လၢ Leviathan cannot be controlled by Job, but is under Yahweh's control. တၢ်လၢတမၣ်န့ၣ်န့ၣ် စီၤယိၤဘး ပၢအီၤတန့ၢ်ဘၣ်, ဘၣ်ဆၣ်က့န့ၣ်ဒီးအိၣ်ဒၣ်လၢဒၣ် ကစၢ်ယွၤအတၢ်ပၢအီၤအဖီလာ်န့ၣ်လီၤ. အဝဲနီၤလီၤဝဲဒၣ် တၢ်ဂ့ၢ်လွံၢ်ဘီလီၤ. တၢတမံၤအံၤန့ၣ် Yahweh teaches that because Job cannot tame or subdue Leviathan, မ့ၢ်လၢ စီၤယိၤဘးန့ၣ်န့ၣ် မၤဘှါဝဲတမၣ်တသ့ဘၣ်အဃိန့ၣ်ဒီး he certainly cannot control what Yahweh does in this world. အဃိသတးန့ၣ်ဒီး တၢ်လၢကစၢ်ယွၤမၤဝဲလၢဟီၣ်ခိၣ်ချၢအံၤန့ၣ် စီၤယိၤဘးပၢဝဲဒၣ်တန့ၢ်ဘၣ်န့ၣ်လီၤ. ခံမံၤတမံၤအံၤန့ၣ် Yahweh describes Leviathan as impervious, impervious န့ၣ် not causing fear, impervious န့ၣ်မ့ၢ်ဝဲဒၣ် not allowing to all human attempt to control it. တၢ်လၢတမၣ်န့ၣ် တပျဲဝဲဒၣ်ဒ်သိးဒီးပှၤကညီကမၤဘှါအီၤကသ့ဝဲအဂီၢ်ဘၣ်အံၤန့ၣ်လီၤ. သၢမံၤတမံၤအံၤန့ၣ် Yahweh describes the formidable feature of Leviathan. အဝဲအံၤန့ၣ်န့ၣ် ကစၢ်ယွၤပာ်ဖျါထီၣ်တမၣ်ဒ်အမ့ၢ် ဆၣ်ဖိကီၢ်ဖိတခါလၢဘၣ်တၢ်ပျံၤအီၤဒိၣ်မးအံၤန့ၣ်လီၤ. ဒီးလွံၢ်မံၤတမံၤအံၤန့ၣ် Yahweh authority to encompass all creatures under heaven, including Leviathan and Job. အဃိသတးန့ၣ်ဒီး ကစၢ်ယွၤန့ၣ်အိၣ်ဒီးအစိအကမီၤ လၢအခီပညီန့ၣ်န့ၣ် ကပၢဘၣ်တၢ်, ကပၢဘၣ်တၢ် ဘၣ်တ့ခဲလၢာ်ခဲဆ့လၢ မူခိၣ်အဖီလာ် ဒီးစီၤယိၤဘးဒီးအခီပညီန့ၣ်န့ၣ် တမၣ်သ့ၣ်တဖၣ်စ့ၢ်ကီးန့ၣ် အိၣ်ဒၣ်လၢဒၣ်ကစၢ်ယွၤအတၢ်ပၢအဖီလာ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် တမၣ်မၤနၢၤအီၤတသ့, တၢ်လၢတမၣ်န့ၣ်အိၣ်လၢထံကျါ, နမၤနၢၤအီၤတသ့ဘၣ်. ကညးတသ့ယွၤတၢ်တ့, မ့ၢ်ယွၤတ့န့ၣ်လီၤ. တၢ်လၢတမၣ်န့ၣ် နမၤဘှါအီၤတသ့ဘၣ်, နဃ့ကညးအီၤတသ့ဘၣ်, နဒိးတၢ်သးကညီၤတသ့ဘၣ်, ဖဲအသးဒၣ်ဝဲန့ၣ်န့ၣ် အဝဲဒၣ် ဒီးအခီပညီန့ၣ် ကမၤက့ၤနၤလီၤ. အဃိသတးန့ၣ် ကညးတသ့ မ့ၢ်ယွၤတ့အံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဒိၣ် 41 အဆၢဖိ 1 န့ၣ်လီၤ. နထုးထီၣ်တမၣ်လၢတခွဲး မုၢ်မဆါတနံၤအံၤဒီး ပှၤလူၤချုးတမၣ်ယဲန့ၣ်န့ၣ် အဝဲသ့ၣ်တဖၣ်န့ၣ် မၤဝဲလၢတခွဲးန့ၣ်လီၤ. ဒီးအပျံၤလၢပျံၤတဘိလၢနဆဲးလီၤဘၣ်ကသ့ဧါ. နဒၢနုာ်ပျံၤတဘိလၢအနါဒ့အပူၤ, နပျံၤအခၣ်လၢနီၢ်ကွးဘၣ်ကသ့ဧါ. အခီပညီန့ၣ်န့ၣ် ကစၢ်ယွၤသံကွၢ်လၢ နမ့ၢ်မၤနၢၤဝဲဒၣ်တမၣ်ကသ့ဧါ. မုၢ်မဆါတနံၤအံၤစ့ၢ်ကီးန့ၣ် ပှၤလူၤဖီၣ်တမၣ်ယဲန့ၣ် ပမ့ၢ်ကွၢ်လၢ TV ညါပူၤဒီး အဝဲသ့ၣ်တခွဲးဝဲဒၣ်, ဒီးအဝဲန့ၣ် ထုးထီၣ်လၢပျံၤ ဒီးလၢခံန့ၣ် မၤဝဲတဘၣ်, ဘၣ်ခးဝဲဒၣ်လၢကျိလီၤ. ခးဝဲလၢကျိဒီး တမၣ်ယဲန့ၣ် မ့ၢ်သံမးဒီးထုးထီၣ်ဝဲလီၤ. အဃိသတးန့ၣ်န့ၣ် တမၣ်လၢထံကျါ, နအိၣ်လၢကူရူခိၣ်န့ၣ် နမၤဘှါတသ့ နမၤနၢၤတသ့ နလဲၤပျံၤအနါဒ့တသ့ နလဲၤတ့ၢ်နီၣ်တခွဲးဘိတသ့ဘၣ်. အဃိသတးန့ၣ်န့ၣ်ဒီး အဝဲမ့ၢ်ဝဲဒၣ် ကစၢ်ယွၤအတၢ်သံကွၢ် စီၤယိၤဘးအံၤန့ၣ်လီၤ. တၢ်ကတိၤလၢညါန့ၣ် ပှၤကီၢ်ကနၤအၤဖိန့ၣ် Canaanites န့ၣ် ပှၤကီၢ်ကနၤအၤဖိတဖၣ်န့ၣ် နာ်ဝဲဒၣ်လၢတမၣ်အိၣ်ဒီးအခိၣ်နွံဖျၢၣ်လီၤ. တၢ်လၢတမၣ်န့ၣ်အိၣ်ဒီးအခိၣ်နွံဖျၢၣ်, ဒီးဘၣ်တၢ်မၤနၢၤအီၤလၢအယွၤ အဝဲန့ၣ်ဘၤလးန့ၣ်လီၤ. အဃိသတးန့ၣ်န့ၣ်ဒီး အယွၤဒၣ်ဝဲဒ်ဒီး မၤနၢၤဝဲဒၣ်အတမၣ်အံၤန့ၣ်လီၤ. အဝဲန့ၣ်လၢလံာ်စီဆှံညါပူၤစ့ၢ်ကီးပာ်ဖျါဝဲဒၣ်လီၤ. ပာ်ဖျါဝဲဒၣ်လၢ စံးထီၣ်ပတြၢၤ 74 အဆၢဖိ 14 န့ၣ်လီၤ. 74 အဆၢဖိ 14 န့ၣ် စံးဝဲဒၣ် စံးထီၣ်ပတြၢၤ 74 အဆၢဖိ နမၤလီၤကလဲတမၣ်အခိၣ်, ဒီးနပာ်အီၤလၢတၢ်အီၣ်လၢပှၤဂီၢ်မုၢ် အိၣ်လၢပှၢ်လၢ်ကျါအဂီၢ်လီၤ. ကစၢ်ယွၤန့ၣ် မ့ၢ်ပှၤလၢအမၤနၢၤတမၣ်, ဒီးမၤလီၤကလဲတမၣ်အခိၣ်အံၤန့ၣ်လီၤ. ဒီးလၢဝံယၡါယၤအဆၢဒိၣ် 24 အဆၢဖိ 1 န့ၣ်န့ၣ်, တၢ်လၢမုၢ်တနံၤန့ၣ် ယွၤအိၣ်ဒီးအနးအကိၤအဒိၣ်အဆူၣ်တဘ့ၣ်, ကအိၣ်သကိးတမၣ်ဂုာ်လဲၤချ့တၢ်, တမၣ်တဘိ, တမၣ်ဝံကျီၢ်တဘိ, ဒီးကမၤသံပယိၤတဘိလၢအိၣ်လၢပီၣ်လဲၣ်ပူၤန့ၣ်လီၤ. မုၢ်တနံၤန့ၣ် ကစၢ်ယွၤန့ၣ် ကမၤနၢၤကွံာ်ဝဲဒၣ်တမၣ် လၢအလဲၤတၢ်ချ့ပယိၤလၢအိၣ်လၢထံကျါအံၤန့ၣ် ကစၢ်ယွၤကမၤနၢၤအီၤအံၤန့ၣ်လီၤ. အဃိသတးဒီး တၢ်လၢကစၢ်ယွၤမၤနၢၤအီၤတသ့န့ၣ် တအိၣ်ဝဲဒၣ်ဘၣ်. အိၣ်ဒီးပတၢ်ကီတၢ်ခဲ ပတၢ်မုၢ်တံၢ်မုၢ်တံာ်တာ် ဘၣ်ဆၣ်က့န့ၣ်ဒီး ကစၢ်ယွၤမၤနၢၤတၢ်အဃိဒီး မ့ၢ်အိၣ်လၢကစၢ်ယွၤအပူၤဒီး ပကမၤနၢၤတၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် တမၣ်လီၤပျံၤမ့ၢ်ယတ့, ယမဲာ်ညါပှၤအိၣ်တသ့. အဃိသတးကစၢ်ယွၤန့ၣ် မ့ၢ်ကစၢ်ယွၤလၢအတ့လီၤတမၣ် လၢအလီၤပျံၤဒိၣ်မး အဃိသတးန့ၣ်ဒီး လၢကစၢ်ယွၤအမဲာ်ညါ တမၣ်အမဲာ်ညါပှၤအိၣ်တသ့အသိးန့ၣ် ကစၢ်ယွၤအမဲာ်ညါစ့ၢ်ကီးန့ၣ် ပှၤအိၣ်တသ့ဘၣ်အံၤန့ၣ်လီၤ. အဆၢဖိ 1 ပတုၤလၢ 10 လီၤ. အဆၢဖိ 1, 10 ဒီးဖးအံၤန့ၣ်, နထုးထီၣ်တမၣ်လၢတခွဲးဒီးအပျ့ၤ, လၢပျံၤတဘိလၢနဆဲးလီၤဘၣ်ကသ့ဧါ. နဒၢနုာ်ပျံၤတဘိလၢအနါဒ့အပူၤ, နပျံၤအခၣ်လၢနီၢ်ကွးဘၣ်ကသ့ဧါ. ကဃ့ကညးတၢ်အါဘျီလၢနၤ, တၢ်လၢတမၣ်န့ၣ် တဃ့ကညးတၢ်လၢနၤ, ကကတိၤတၢ်ကပုာ်လုာ်ဒီးနၤ, ကအၢၣ်လီၤအီလီၤတၢ်ဒီးနၤ, နကဟံးန့ၢ်အီၤလၢနကုၢ်နပှၤလီၤထူလီၤယိာ်, အဝဲနကမၢအီၤတမၣ်စ့ၢ်ကီးဧါ. နကလိာ်ကွဲဒီးအီၤဒ်ထိၣ်တဘ့ၣ်အသိးန့ၣ်ဧါ. နကစၢဃာ်အီၤလၢနဖိသၣ်ပိာ်မုၣ်အဂီၢ်ဧါ. အခီပညီန့ၣ် နကဒုးကွၢ်ကီနဖိအဂီၢ်ဧါဒီး, ပှၤဒီတံၤဒီသကိး မၤတၢ်အီၣ်လၢအီၤဧါ. အခီပညီန့ၣ်န့ၣ် ပှၤဒီတံၤဒီသကိးကဲန့ၣ်ဒ်လဲၣ်, ကမၤတၢ်အီၣ်လၢအီၤဧါဒီး, နီၤဖးအီၤလၢပှၤကၤတၢ်ဖိအကျါ, အခီပညီန့ၣ် နက အခီပညီကူၣ်တၢ်ကၤတၢ်, ဒီးနကဆါအီၤတမၣ်ဒ်န့ၣ်စ့ၢ်ကီးန့ၣ်လီၤ. နမၤပှဲၤအဖံးဒီးဘီစကဲထး, ဒီးအခိၣ်လၢနီၢ်ဆဲးဘၣ်ကသ့ဧါ. အခီပညီန့ၣ် နကမၤနၢၤအီၤလၢထးဒီးနီၢ်ဆဲးဘၣ်ကသ့ဧါ. နပာ်အစုလၢအလိၤသ့ၣ်နီၣ်ထီၣ်တၢ်ဒုးတၢ်တက့ၢ်. နတမၤလၢၤဘၣ်, ကွၢ်ကွၢ်, ပှၤမုၢ်လၢ်တၢ်လၢအီၤ မ့ၢ်တၢ်ကလီကလီလီၤ. တမၣ်န့ၣ် နလဲၤမုၢ်လၢ်တၢ်လၢအီၤန့ၣ် မ့ၢ်ဒၣ်တၢ်ကလီကလီလီၤ. ပှၤကဘၣ်ယိၣ်တၢ်လၢအမဲာ်ညါတမ့ၢ်ဘၣ်ဧါ. ပှၤဒုးဝဲလၢအကထိၣ်ဂ့ၤအီၤတအိၣ်ဘၣ်. မ့မ့ၢ်ဒ်န့ၣ်ဒီး မ့ၢ်မတၤပာ်ဆၢထၢၣ်အသးလၢယမဲာ်ညါသ့တဂၤလဲၣ်. အဃိန့ၣ် တမၤလၢအလီၤပျံၤန့ၣ် ပှၤမၤဘှါအီၤ ပှၤမၤနၢၤအီၤတသ့အသိးန့ၣ်ဒီး ကစၢ်ယွၤလၢအတ့လီၤတမၤတဂၤအမဲာ်ညါန့ၣ် မတၤဆၢထၢၣ်ကသ့တဂၤလဲၣ်. အဝဲန့ၣ်မ့ၢ်ကစၢ်ယွၤ တၢ်စံးဆၢက့ၤစီၤယိၤဘးအံၤန့ၣ်လီၤ. တၢ်မၤလိခံမံၤတမံၤ မူခိၣ်ဖီလာ် ယတၢ်မ့ၢ်, တၢ်လၢမူခိၣ်ဟီၣ်ခိၣ်ခဲလၢာ်အဖီလာ် တၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤလီၤ. ယတၢ်မ့ၢ် တမၤ ဆ့ မဲ ခဲလၢာ်စ့ၢ်, တမၤန့ၣ်အိၣ်ဒီးအဆ့, တမၤန့ၣ်အိၣ်ဒီးအမဲ, အဝဲဆၢန့ၣ်န့ၣ် လၢအအ့ၣ်တၢ်တမၤအမဲကဆူးန့ၣ် အဝဲကလံၤတလဲၤနုာ်ဘၣ်ဒီးအ့ၣ်တံၢ်ဃာ်တၢ် ကျၢၤဒိၣ်မးအံၤန့ၣ်လီၤ. အဃိသတး အဝဲဆၢဖိ 11 ပလၢ 17 လီၤ. မ့ၢ်မတၤဟ့ၣ်ဆိယၤ, ဒီးယဘၣ်ဟ့ၣ်ကၣ်တၢ်လၢအီၤတဂၤလဲၣ်. တၢ်အိၣ်လၢမူခိၣ်အဖီလာ်ဒီဘ့ၣ်ညါမ့ၢ်တၢ်ခဲလၢာ်လီၤ. အခီပညီန့ၣ်န့ၣ် ဝဲဒ်ဒီးကစၢ်ယွၤဟ့ၣ်ပှၤမူခိၣ်ဟီၣ်ခိၣ်ဒီးတၢ်ဘၣ်တ့ဒီး မံဖံးအီၣ်မၤအီၣ်ဒီး အခီပညီန့ၣ် ပဘၣ်ဟ့ၣ်ဆၢက့ၤကစၢ်ယွၤ, ကစၢ်ယွၤန့ၣ် ပှၤကဟ့ၣ်တၢ်လၢအီၤတအိၣ်နီတဂၤအိၣ်ဒၣ်, တဟ့ၣ်ဆၢက့ၤတၢ်အိၣ်ဒၣ်တၢ်ခဲလၢာ်န့ၣ်မ့ၢ်ဒၣ်အတၢ်လီၤ. ယတပာ်ခူသူၣ်အက့ၢ်အဂီၤ ဒီးအစိကမီၤ ဒီးအသဃိး ဒီးအသဃိးအဃံအလၤဘၣ်. မ့ၢ်မတၤဘ့ၣ်ကွံာ်အဆ့သ့တဂၤလဲၣ်. အခီပညီ တမၤန့ၣ်မတၤဘ့ၣ်ကွံာ်, မ့ၢ်မတၤလဲၤဘူးအမဲခံဂ့ၢ်, ခံဂ့ၢ်သ့တဂၤလဲၣ်. အခီပညီန့ၣ် အမဲခံဂ့ၢ်န့ၣ် မ့ၢ်အ့ၣ်ဒၣ်န့ၣ် အဝဲလီၤကလဲၤခဲလၢာ်ခဲဆ့လီၤ. မ့ၢ်မတၤအိးထီၣ်အထးခိၣ်အတြဲၤသ့တဂၤလဲၣ်. အမဲတခီမ့ၢ်တၢ်ပျံၤအလီၢ်အိၣ်ဝးတရံးဝဲလီၤ. အသဒံၣ်ကိၢ် မ့ၢ်အတၢ်ပာ်အသးထီၣ်ထီ, အဝဲန့ၣ် အသဒံၣ်ဆၢန့ၣ် ကိၢ်စဲဘူးလိာ်အသးဒ်စဲဃာ်ပနီၣ်မၤစဲဘူးတၢ်အသိးန့ၣ်လီၤ. တဘ့ၣ်ဒီးတဘ့ၣ်စဲဘူးလိာ်အသး, ဒီးကလံၤတဟဲနုာ်ဘၣ်လၢအဘၢၣ်စၢၤဘၣ်. တဘ့ၣ်ဒီးတဘ့ၣ်စဲဘူးလိာ်အသးလီၤ. စဲဘူးလိာ်အသးဒီး ပှၤမၤလီၤဖးအီၤတသ့ဘၣ်. အဃိသတးန့ၣ်ဒီး တၢ်လၢတမၤန့ၣ် မ့ၢ်အ့ၣ်တၢ်န့ၣ် နမၤဘှါက့ၤအီၤတသ့ဘၣ်. အဃိသတးန့ၣ်န့ၣ်ဒီး တၢ်ခဲလၢာ်ခဲဆ့ အဝဲန့ၣ်မ့ၢ်ဒၣ် ကစၢ်ယွၤတ့လီၤပာ်လီၤဝဲအံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ထးခိၣ်ဟးထီၣ်မ့ၢ်ကဖး, တၢ်လၢတမၤအထးခိၣ်အပူၤန့ၣ် ဟးထီၣ်ဝဲဒၣ် မ့ၣ်အူကဖးန့ၣ် ထိၣ်ဂဲၤပှၤသးဆူၣ်ပျံၤမး, အဝဲန့ၣ်မ့ၢ်တၢ်လၢ အထိၣ်ဂဲၤပှၤအသးဒီးဆူၣ်ဝဲဒၣ်ပှၤဘၣ်ပျံၤအီၤဒိၣ်မးအံၤန့ၣ်လီၤ. ထးခိၣ်ဟးထီၣ်မ့ၢ်ကဖး, ဒီးပယိၤဆၢဒုဒီး အဝဲအထးခိၣ်န့ၣ် ပှၤတဲလၢမ့ၣ်အူဟးထီၣ်, ဒီးအဃိသတးန့ၣ် တမၤအထးခိၣ်စ့ၢ်မီၤန့ၣ်ဒီး အခီပညီန့ၣ် တၢ်ပျံၤတၢ်ဖုးဆၢန့ၣ် ဟးထီၣ်ထိၣ်ဂဲၤသးပှၤ ဆူၣ်ပျံၤမး, ထိၣ်ဂဲၤပှၤအသးဒီး ပှၤဘၣ်ပျံၤအီၤဒိၣ်မးအံၤန့ၣ်လီၤ. အဝဲဆၢဖိ 18 ပလၢ 26 လီၤ. ဆဲဝဲသတးဒီးတၢ်ကပီၤထီၣ်, အဝဲဆဲဝဲ, တၢ်ခူၣ်မံအီၤပှၤပဆဲန့ၣ်လီၤ. တမၤန့ၣ်ဆဲသတးဒီးတၢ်ကပီၤထီၣ်, ဒီးအမဲာ်မၤသးဒ်မုၢ်ဆ့ၣ်အမဲာ်ဖံးအသိးန့ၣ်လီၤ. မ့ၢ်ကဖးဟးထီၣ်လၢအထးခိၣ်, မ့ၣ်အူဖီစံၣ်ထီၣ်ဝဲလီၤ. မ့ၣ်အူခူၣ်လဲၤထီၣ်လၢအနါဒ့ ဒ်လၢသပၢၤကလးထီၣ်အသိး, ဒ်လၢသပၢၤတဖျၢၣ်အသိးန့ၣ်လီၤ. အသါန့ၣ်ဆိၣ်ကဲၤထီၣ်မ့ၣ်အူကဖး, ဒီးမ့ၣ်အူလၢ်ဟဲထီၣ်လၢအထးခိၣ်လီၤ. တၢ်ဂံၢ်ဘါအိၣ်ဝဲလၢအကိာ်လိၤလီၤ. တၢ်လၢအခီပညီန့ၣ်န့ၣ် ကသ့ၣ်ထံယဲဒ်ဒီး အဝဲဆၢန့ၣ် အဝဲအဂံၢ်ဘါအိၣ်လၢအဟၢဖၢန့ၣ်လီၤ. အဝဲတဲဒၣ်လၢအဂံၢ်ဘါအိၣ်လၢအကိာ်လီၤ. ဒီးတၢ်မၤပျံၤမၤဖုးတၢ်န့ၣ် ဂဲၤကလံၣ်လၢအမဲာ်ညါလီၤ. လၢအမဲာ်ညါန့ၣ် ပှၤခဲလၢာ်န့ၣ်န့ၣ် ဘၣ်ပျံၤတၢ်လီၤ. အညၣ်အကဘျံး စဲဘူးလိာ်အသး, ဒီးစဲဘူးလိာ်သးအိၣ်ဂၢၢ်အိၣ်ကျၢၤဝဲ, ဒီးတၢ်မၤဝးအီၤတသ့ဘၣ်. အသးကိၢ်ဝဲဒ်လၢၢ်တဖျၢၣ်အသိးန့ၣ်, ဒီးကိၢ်ဝဲဒ်ဆၢဂုာ်လၢၢ်အဖီလာ်တဖျၢၣ်အသိးအံၤန့ၣ်လီၤ. တၢ်လၢဆၢဂုာ်လၢၢ်န့ၣ်အိၣ်ခံဖျၢၣ်န့ၣ်လီၤ. အဖီလာ်တဖျၢၣ် အဖီခိၣ်တဖျၢၣ်န့ၣ် နဘၣ်မၤဝးအီၤ, အဖီလာ်တဖျၢၣ်ဒ်ဒီး ဂၢၢ်, အဝဲန့ၣ် ထဲန့ၣ်မးဒီး နဝံၢ်ဂုၢ်တၢ်ဒီး ဘုဒၣ်အီၤဆၢန့ၣ် လီၤကလဲန့ၣ်လီၤ. ဒီးပဒိးန့ၢ်ဘၣ်က့ၤ ဃုသးအိၣ်တၢ်န့ၣ်လီၤ. အဖီလာ်န့ၣ် ကိၢ်ဝဲဒ်ဆၢဂုာ်လၢၢ်, ကိၢ်ဝဲဒ်ဆၢဂုာ်လၢၢ်လၢအဖီလာ်တဖျၢၣ်အသိးန့ၣ်လီၤ. တုၤအထိၣ်ဂဲၤအသးဒီးပှၤအဆူၣ်ပျံၤတၢ်, အသးကတုၤဝဲလၢအပျံၤတၢ်ဖုးတၢ်အဃိလီၤ. အဃိသတးန့ၣ် တုၤအထိၣ်ဂဲၤ, တၢ်လၢသမၢ်န့ၣ် တုၤအထိၣ်ဂဲၤအသးန့ၣ် ပှၤပျံၤတၢ်လီၤ. ဒီးထိၣ်ဂဲၤသးပှၤ, ပှၤဆူၣ်ပျံၤတၢ်, ပှၤလၢအဆူၣ်ဒၣ်လဲာ်န့ၣ် ပှၤအဆူၣ်န့ၣ်ပျံၤတၢ်လီၤ. ပှၤလၢအဆဲးအီၤအနးန့ၣ်တနုာ်ဘၣ်, ဒီးဘီဒီးဘီဖိ, ဒီးဘီစခဲတနုာ်ဘၣ်. သ့ၣ်နီၣ်ထီၣ် ဖိဒိၣ်ခွါတဂၤန့ၣ် အဝဲလဲၤဒိးဒၣ်ထိၣ်မံၤ, ဒီးဒိးထိၣ်မံၤတဒုန့ၣ် ဘၣ်တဘျီဃီဒီး အဝဲမၤလၢဘီ, ဘီဆဲးဝဲတဘျီ ထိၣ်မံၤတဒုန့ၣ် အဖံထီၣ်တဲာ်, ဘၣ်ဒိးလၢထးထီၣ်တဲာ်ဒီးအတၢ်ဃ့ၢ်သဖိဆူအိၣ်ဒီးဆဲးဝဲတနုာ်ဘၣ်, ဒီးထဲန့ၣ်တဘျီဃီဒီး အတၢ်လဲၤဆူအိၣ်ဒီးတဲာ်အီၤတဘျီဃီဒီး အစုန့ၣ် ကၢ်ဘၣ်အသး, အဃိသတးန့ၣ်ဒီး ထိၣ်မံၤန့ၣ် အိၣ်လၢကူရူခိၣ်, နအိၣ်လၢကူရူခိၣ် နလဲၤလၢထံကျါ နကဆဲးထီၣ်သမၢ်န့ၣ် နဆဲးအီၤတနုာ်ဘၣ်အံၤန့ၣ်လီၤ. အဃိန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ထးလီၤနီၣ်တီၤ, အခီပညီန့ၣ်န့ၣ် ထးလီၤနီၣ်တီၤနံၤဘၣ်ဘီ, ထးန့ၣ်မၤအသးဒ်သိးဒီးလီၢ်လီၤ. နီၣ်တီၤဝဲဒၣ်ဆၢန့ၣ် အဝဲဒၣ် ဘီဒၣ်ဆၢန့ၣ် နံၤဘၣ်ဝဲဒၣ်လီၤ. ခဲလၢာ်ဖီခိၣ် သးထီၣ်ထီ, တၢ်လၢသမၢ်န့ၣ် တပျံၤတၢ်နီတမံၤ, တၢ်လၢထးဝဲဒၣ်ပာ်ဝဲဒ်လီၢ်လီၤ. ဒီးတၢ်လၢအကိၢ်အကျၢၤဆၢ ပာ်ဒ်သ့ၣ်ဒီးသ့ၣ်အကျၢ်ယဲအသိးလီၤ. အ့ၣ်တဘျီဃီန့ၣ် သဘှံးက့ၤသ့ၣ်ဖးကွံာ်ခဲလၢာ်ခဲဆ့လီၤ. အဃိသတးဒီး ထးလီၤနီၣ်တီၤနံၤဘၣ်ဘီ, ဘီဒၣ်လဲာ်နံၤဘၣ်ဝဲဒၣ်, ခဲလၢာ်ဖီခိၣ်အသးထီၣ်ထီဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 27 ပလၢ 34 န့ၣ်လီၤ. ပာ်ထးဒ်လီၢ်အသိးလီၤ. တၢ်လၢလီၢ်န့ၣ် ပသ့ၣ်ညါလီၤ အိၣ်ဒၣ်ဖှံဖှံဖိလီၤ. ဒ်န့ၣ်စ့ၢ် ဒီးတိၢ်ဒ်သ့ၣ်ကျၢ်အသိးန့ၣ်လီၤ. ပျၢ်ဧိၤစၢ်ဧိၤဒုးဃ့ၢ်ကွံာ်အီၤတသ့ဘၣ်. နလဲၤမၤလၢပျၢ်ဧိၤစၢ်ဧိၤစၢ်န့ၣ် တၢ်လၢသမၢ်တဃ့ၢ်ဘၣ်. နီၣ်ဘျုးအလၢၢ်တဖၣ် ကဲထီၣ်လီၢ်ကမုာ်လၢအီၤလီၤ. ပာ်နီၣ်တီၤလၢလီၢ်ဧိၤဒံဧိၤ, နီၣ်တီၤဒၣ်လဲာ်န့ၣ် နကမၤနီၣ်တီၤန့ၣ် နဘၣ်မၤမုၢ်မုၢ်နီၢ်နီၢ်ဘၣ် ကဲထီၣ်လီၢ်ဧိၤဒံဧိၤလီၤ. နံၤဘၣ်ဘီလၢအဝးအသးန့ၣ်လီၤ. တပၢၤက့လၢကနၣ်အ့ၣ်အိၣ်ဝဲလၢအဖီလာ်, ဒါလီၤတၢ်ကနၣ်ဆူလၢကပံာ်လိၤလီၤ. အခီပညီတၢ်ကနၣ်ဆူစ့ၢ်ကီးန့ၣ် အဝဲဒၣ်တပျံၤဝဲဒၣ် လီၤဘျၢဒၣ်လၢဒၣ်ကပံာ်အလိၤလီၤ. ဒုးကလးထီၣ်ထံပူၤယိာ်, ဒီးတပၢၤကလးထီၣ် ဒ်တပၢၤကလးထီၣ်အသိး, ဒုးကဲထီၣ်ထံမိၢ်ပှၢ်ဒ်တပၢၤအိၣ်ဒီးကသံၣ်ဖူတၢ်အသိးန့ၣ်လီၤ. ဒုးကပီၤဘၣ်ကျဲလၢအလီၢ်ခံ, အခီပညီအဝဲမ့ၢ်လဲၤတဘျီဃီဒီးအလီၢ်ခံန့ၣ် ကပျ့ၤကပြီၤထီၣ်လီၤ. ပှၤဆိကမိၣ်လၢထံယိာ်ပူၤအခိၣ်ဝါလီၤ. အဝဲမ့ၢ်လဲၤဒီးထံယဲန့ၣ်န့ၣ် လပီယဲန့ၣ်ဝါထီၣ်လီၤ. တၢ်ဒ်အဝဲန့ၣ်အသိးတအိၣ်ဘၣ်လၢဟီၣ်ခိၣ်ချၢဘၣ်, လၢတၢ်တ့အီၤလၢအတပျံၤဘၣ်တၢ်ဘၣ်. ကွၢ်လီၤဝဲလၢကယဲၢ်တၢ်ထီၣ်ထီအဖီခိၣ်, မ့ၢ်စီၤပၤလၢတၢ်ပာ်အသးထီၣ်ထီအဖိခဲလၢာ်အဖီခိၣ်လီၤ. အဝဲန့ၣ်မ့ၢ်စီၤပၤ, တၢ်ဖိတၢ်လံၤအစီၤပၤ လၢအပာ်ထီၣ်ထီအသးလၢတၢ်ခဲလၢာ်အဖီခိၣ်န့ၣ်လီၤ. အဃိသတးန့ၣ်ဒီး တၢ်လၢအိၣ်ဒီးအဂံၢ်ဘါ, ဂံၢ်ဆူၣ်ဘါဆူၣ်နမၤနၢၤတသ့န့ၣ် ကစၢ်ယွၤတ့လီၤပာ်လီၤဝဲအဃိသတးဒီး စီၤယိၤဘးဧၢ, တၢ်ကီတၢ်ခဲသ့ၣ်တဖၣ်လၢနဘၣ်ကွၢ်ဆၢၣ်မဲာ်ဆၢ တၢ်ခဲလၢာ်န့ၣ် အိၣ်ဒီးကစၢ်ယွၤအတၢ်တိာ်, ကစၢ်ယွၤအတၢ်ကျဲၤသ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ယွၤတ့လီၤသမၢ် လၢပမၤဘှါတသ့ဘၣ် လၢအလီၤပျံၤလီၤဖုးဂံၢ်ဆူၣ်ဘါဆူၣ်, ဘၣ်ဆၣ်က့န့ၣ်ဒီးမ့ၢ်ဒၣ်ကစၢ်ယွၤတ့အီၤဒီးကစၢ်ယွၤပၢအီၤလီၤ. မုၢ်ဆါတနံၤဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲတၢ်တံာ်မုၢ်တံာ်တာ်သ့ၣ်တဖၣ် ထံဂ့ၢ်ကီၢ်ဂ့ၢ် တၢ်စိတၢ်ကမီၤ တၢ်လီၢ်တၢ်လၤ တၢ်ထူးတၢ်တီၤသ့ၣ်တဖၣ်လၢအဂံၢ်ဆူၣ်ဘါဆူၣ်သ့ၣ်တဖၣ်လၢကမၤနၢၤကယူၢ်လီၤကွံာ်ပှၤ ဒီးအိၣ်လၢ ပၢတၢ်လၢဖီခိၣ်လီၤ. ဘၣ်ဆၣ်က့ဒီးနအိၣ်ဒီးနကျဲလီၤ. တၢ်ခဲလၢာ်န့ၣ်န့ၣ် သမၢ်လၢအလီၤပျံၤဒၣ်လဲာ်န့ၣ် မ့ၢ်ဒၣ်နစုတၢ်ဘၣ်တ့အသိးန့ၣ် တၢ်ခဲလၢာ်န့ၣ် နပၢဘၣ်လီၤ. လၢတၢ်န့ၣ်အဃိသတးဒီး ပၢက့ၤဟီၣ်ခိၣ်တဘ့ၣ်အံၤ လၢနဘျုးနဖှိၣ်နစိနကမီၤဒ်သိးဒီးကသ့ၣ်ညါက့ၤနၤ ပၢက့ၤကီၢ်တဘ့ၣ်ဘၣ်တဘ့ၣ်, ပၢက့ၤပှၤတကလုာ်ဘၣ်တကလုာ်, ပၢက့ၤပှၤတဂၤဘၣ်တဂၤ, ပၢက့ၤတၢ်ကူၣ်ဘၣ်ကူၣ်သ့, တၢ်ဖံးအီၣ်မၤအီၣ်, ဒီးတၢ်ရ့လိာ်မုာ်လိာ်အဘၢၣ်ကဝီၤသ့ၣ်တဖၣ်ခဲလၢာ်ခဲဆ့ ကအိၣ်က့ၤလၢ ကစၢ်ယွၤအတၢ်ပၢတၢ်ဆှၢခဲလၢာ်အပူၤ ဒီးပှၤဟီၣ်ခိၣ်ဖိကအိၣ်မူဘၣ်သကိး လၢတၢ်ဃူတၢ်ဖိးတၢ်အဲၣ်တၢ်ကွံအပူၤ ဒီးတၢ်ပျံၤယွၤတၢ်သ့ၣ်ညါယွၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်